ဂီၤနံၤဟါနၤလၢအဂ့ၤ ပှၤဖှီၣ်ဖိခဲလၢာ်, အဲၣ်ဒိးဒုးသ့ၣ်ညါသု တၢ်ကစီၣ်ဘၣ်ဃးဒီးအံၣ်စရ့လး ဒီးပှၤဖလ့ၡသးဖိတၢ်ဒုးလၢဃုသီတီၢ်ပူၤန့ၣ်လီၤ. တၢ်ကစီၣ်ဟဲထီၣ်ဝဲအါမးလံနီၤ. ဒီးအံၣ်စရ့လးဒီး Palestine န့ၣ် ဒုးလိာ်သးလၢ လံာ်စီဆှံကၠိ လၢကၠိလၢခံလၢပျၢၤလံၤလံၤလံ. ဒီးခဲအံၤန့ၣ် စးထီၣ်လၢမုၢ်ဃုနံၤမဟါကန့ၣ် အဝဲ Palestine ပှၤဖလ့ၡသးဖိသ့ၣ်တဖၣ်န့ၣ် လဲၤဒုးဝဲဒၣ် အံၣ်စရ့လး ထီၣ်ဒုးဝဲဒၣ် ဒဲးတၢ်စုကဝဲၤ ဒီးဒီထၢဒီးပှၤအံၣ်စရ့လးဖိသံလၢ 607 ဘျဲၣ်နီၤ. အဃိသတးဖဲန့ၣ် အံၣ်စရ့လးဟီဒီးအဝဲ ကတဲာ်ကတီၤထီၣ်သးဒီး ဒုးဆၢဝဲဒၣ်လၢ ခီပညီလဲၤခဲအံၤန့ၣ် လဲၤခးလီၤပှီၢ်ဝဲဒၣ် အဝဲ Hamas မး Hamas ပှၤဖီၣ်စုကဝဲၤတဒူၣ်န့ၣ်နီၤ အဝဲထီၣ်ဒီးအံၣ်စရ့လးအဃိသတးန့ၣ် အဝဲလဲၤခးလီၤပှီၢ်ဝဲဒၣ်အလီၢ်အိၣ်လီၤဆိသ့ၣ်တဖၣ်န့ၣ် ခးဝဲဒၣ်လၢကဘီယူၤ ဒီးဖဲ အဝဲ Hamas အိၣ်ဘူး Gaza အကီၢ် Gaza အလီၢ်တၢ်ဆၢဖဲန့ၣ်န့ၣ် အဝဲ အံၣ်စရ့လးလဲၤဆှၢလီၤသုးခဲလၢာ်ပှၤ 30,000 ဘျဲၣ်, ပှၤ 30,000 ဘျဲၣ်ဆှၢလီၤသုးဖဲန့ၣ် ဝးဝးဒီးလၢထဲကါန့ၣ်ဒီဒီထၢ ဒီးလၢအဝဲတၢ်တိာ်ပာ်လၢကနုာ်လီၤသ့ဝဲဒၣ် အဝဲ Gaza ကမျၢၢ်ဒ်သိးမး Gaza လၢအဝဲ Hamas အိၣ်တလီၢ်န့ၣ်နီၤ. မ့မ့ၢ်လၢ အဝဲ Hamas တၢ်စုကဝဲၤအလီၢ်မ့ၢ်ဂ့ၤနီၤ အပဒိၣ်ရူအလီၢ်ခၢၣ်သးရူသ့ၣ်တဖၣ်ခဲဆ့န့ၣ် အဝဲ အံၣ်စရ့လးလဲၤခးလီၤပှီၢ်ဝဲဒၣ်လၢ အဝဲကဘီယူၤမတၤန့ၣ် လီၤပှီၢ်ကၠီထီၣ်ဃၣ်ဃၣ်လံ. ဒီးလၢတၢ်ပူၤလၢ Hamas လဲၤခူၣ်ပာ်ဝဲဒၣ်လၢကဒီသဒၢသးအဂီၢ်န့ၣ် အံၣ်စရ့လးလဲၤခးလီၤပှီၢ် လီၤပှီၢ်ဖးအါညါလံနီၤ. အဃိသတးလီၢ်န့ၣ်လၢ Hamas အိၣ်တၢ်လီၢ်တၢ်လီၢ်သ့ၣ်တဖၣ်န့ၣ်နီၤ အဝဲ အံၣ်စရ့လးလဲၤခးလီၤပှီၢ်ဝဲ လၢထီၣ်ဃၣ်ဃၣ်လံမး. ဒီးလၢ မဟါကန့ၣ် ဖဲလၢအပူၤကွံာ် ဖဲ 4 သီတသီန့ၣ်နီၤ Hamas အသုးန့ၣ် အံၣ်စရ့လးဖီၣ်န့ၢ်ဝဲခဲလၢာ်အဂၤ 200 ဘျဲၣ်လံ. အဃိသတးလၢမဟါကလၢ 4 သီတသီန့ၣ်မးနီၤ အခဲအံၤပကွၢ်လၢ Gaza ကမျၢၢ်ဒ်သိးန့ၣ် အဝဲတၢ်သူၣ်ထီၣ်သ့ၣ်တဖၣ်ဂီၤဂီၤဒီထၢလၢ အံၣ်စရ့လးလဲၤတ့ၢ်လီၤမ့ၣ်ပိၢ်လဲၤခးဝဲဒၣ်လၢ ကဘီယူၤသ့ၣ်တဖၣ်န့ၣ်လီၤ. ဒီးခဲအံၤန့ၣ် အံၣ်စရ့လးန့ၣ် အသုးန့ၣ်ကနုာ်လီၤသ့ဝဲဒၣ် Gaza လီၤမး ကနုာ်လီၤသ့ဝဲအဃိသတးန့ၣ် ခဲအံၤန့ၣ် တဲဘၣ်ဝဲဒၣ် ဘီမုၢ်စၢဖှိၣ်ကရၢလၢ မၢဝဲဒၣ် အဝဲပှၤ Palestine သဝီဖိဒူဖိသဝီဖိသ့ၣ်တဖၣ်လၢအိၣ်လၢ Gaza ကမျၢၢ်ဒ်သိးအပူၤန့ၣ်နီၤ ပှၤ တကကွဲၢ်မး တကကွဲၢ်ဘျဲၣ်န့ၣ် ကဘၣ်သုးသးလၢအဆိအချ့ ခီဖျိလၢ 24 နၣ်ရံၣ်တီၢ်ပူၤန့ၣ် ကဘၣ်သုးသးလၢဝဲလၢာ်လီၤမး မ့ၢ်တလၢာ်ဃီန့ၣ် အဝဲ မ့ၢ်နုာ်လီၤသ့ဝဲလီၤန့ၣ် အိၣ်တ့ၢ်လၢပှၤ မၤပျီမၤဂီၤတၢ်သ့ၣ်တဖၣ်ဒီး ကနုာ်လီၤ အဝဲရှ့ကဝဲခဲလၢာ်ခဲဆ့လီၤမးနီၤ. အဃိသတးဒီးခဲအံၤန့ၣ် ပကွၢ်က့ၤလၢတၢ်ဒုး ဃုသီ အတီၢ်ပူၤန့ၣ်နီၤ တၢ်သံတၢ်ဘၣ်ဒိအိၣ်ဒီဒူၣ်ဒီထၢအဃိသတးဒီး တၢ်သံအဘီၣ်န့ၣ် အနီၣ်ဂံၢ်ဝဲဒၣ်ဒ်အံၤလီၤနီၤ. မဟါတနံၤန့ၣ် ပှၤသံအိၣ်ဝဲဒၣ် အဝဲ 1050 အဂၤမး လၢ Palestine တကပၤန့ၣ်နီၤ. မ့ၢ်လၢအံၣ်စရ့လးတကပၤန့ၣ် ပှၤသံဝဲဒၣ် 1200 ဒီးတနံၤညါဟီန့ၣ် Palestine တကပၤန့ၣ် ပှၤသံထီၣ်ဘးလၢ 1417 ဂၤလံ. ဒီးလၢပှၤဘၣ်ဒိဒိ 6000 ဘျဲၣ်မးနီၤ. အံၣ်စရ့လးတကပၤစ့ၢ်ကီး ပှၤသံနီၣ်ဂံၢ်အါထီၣ်စ့ၢ်ကီး တုၤလၢ 1200 ဘျဲၣ်, 1200 ဘျဲၣ် ဃၣ်လံမး ပမနုၤဃိတၢ်ဒုးန့ၣ် ကဲထီၣ်ဝဲဒၣ်လၢ ခံခီခံကပၤလီၤအဃိသတးန့ၣ် တၢ်သံတၢ်ပှၢ်အိၣ်ဝဲဒၣ်လၢခံခီခံကပၤန့ၣ်လီၤ. အဃိသတးဒီး အဝဲမ့ၢ်ဒၣ်တၢ် န့ၣ်တၢ် update က့ၤဝဲဒၣ် ဘၣ်ဃးတၢ်ကစီၣ်ခဲအံၤန့ၣ်လီၤ. ဒီးခဲအံၤန့ၣ်နီၤ ခီဖျိလၢအံၣ်စရ့လးသ့ၣ်တဖၣ်န့ၣ် ကတဲာ်ကတီၤသးခဲကဆ့လၢကနုာ်လီၤသ့ဝဲဒၣ်လၢ Gaza ကမျၢၢ်ဒ်သိးန့ၣ် လၢ Hamas အတၢ်ပၢတၢ်ပြးအိၣ်လီၤသ့ၣ်တဖၣ် ခဲကနုာ်လီၤသ့ဝဲဒၣ်လၢ အနီၢ်ကစၢ်အဃိသတးန့ၣ် မၢဝဲဒၣ် အဝဲ UN သုးက့ၤဝဲဒၣ် ပှၤ Palestine ဖိ အဝဲတကကွဲၢ်လၢ 24 သီတီၢ်ပူၤန့ၣ်လီၤ. အဝဲဒၣ်မ့ၢ်ဒၣ်တၢ်ကစီၣ် update တနံၤအံၤလၢ အံၣ်စရ့လးဒီး Palestine တၢ်ဒုးတၢ်ယၤအဖီခိၣ်န့ၣ်လီၤ. တၢ်ဘျုးဒိၣ်မး.